ကဘၣ်တဲပျၢ်န့ၢ်ဖိလံၤ ဒီပုၢ်ဝဲၢ်တံၤသကိးသ့ၣ်တဖၣ်တနီၤဆူကစၢၢ်ကလိ, တနီၤဆူခူခိၣ်ဝ့ၢ်ပူၤ, ဒီးတနီၤဆူထံချၢကီၢ်ချၢစ့ၢ်ကီးလီၤ. ဒီးယကတဲဒၣ်လၢယဂ့ၢ်လီၤ. ဒီးယဂ့ၢ်ယကျိၤန့ၣ် ဘၣ်ထွဲဃုာ်ဒီးပှၤဂၤန့ၣ် အိၣ်စ့ၢ်ကီးလီၤ. ဖဲပနီၢ်ဆံးဒံးအခါ ပဖိသၣ်အခါန့ၣ် မိၢ်ပၢ်သ့ၣ်တဖၣ်ဘၣ်စံးဘျုးဟးဖျိးဒီးပှၤဆူမံခိၣ်ပှၢ်လၢ်အကျါ, သးဝံၣ်လီၤဒိ အီၣ်တၢ်တကူအီၣ်တၢ်တလၢ, ဒီးဘၣ်ဟးအိၣ်ဝဲဒၣ်လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီစ့ၢ်ကီးလီၤ. ပမ့ၢ်ကွၢ်က့ၤဖဲ 1974, 75 အဆၢကတီၢ်ဖဲန့ၣ် ဘၣ်ဖဲကီၢ်ပယီၤပဒိၣ်န့ၣ် မၤဝဲဒၣ်တဲာ်လွံၢ်တဲာ်, ပယီၤကျိာ်တဲဝဲဒၣ်လၢဖၠါလ့ဖၠါ, အဃိပှၤအိၣ်ဝဲဒၣ်ဆူကစၢၢ်ကလိသ့ၣ်တဖၣ်ကလဲၤဆူခူခိၣ်ဝ့ၢ်ပူၤန့ၣ် လဲၤဝဲလၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ အိၣ်စ့ၢ်ကီးလီၤ. တနီၤပအိၣ်လၢကစၢၢ်ကလိဒီးပယီၤကျိာ်ပနၢ်တပၢၢ်ဘၣ် ကတိၤတဘၣ်ဘၣ်, မိၢ်ပၢ်သ့ၣ်တဖၣ်, မိၢ်ပၢ်ဖံဖုသ့ၣ်တဖၣ်န့ၣ် ကတိၤပယီၤကျိာ်န့ၣ်တသ့ဘၣ်နီၤ. သ့အိၣ်ဒၣ်အဂၤ 100 အကျါမး ကတိၤသ့ကအိၣ်ဒၣ်တဂၤခံဂၤဒ်လီၤ. အဃိဒီးပှၤကစၢၢ်ခိၣ်ဖိသ့ၣ်တဖၣ်ဘၣ်တူၢ်ဘၣ်တၢ်နးတၢ်ဖှီၣ်န့ၣ် စးထီၣ်ဖဲလၢ 1974, 75 ဖဲန့ၣ်, ဒီးတနံၤဘၣ်တနံၤန့ၣ် တုၤလီၤလၢပစိၤဆၢကတီၢ်, ဒီးပစိၤဆၢကတီၢ်ဖဲန့ၣ် အပူၤကွံာ်တနံၣ်ခံနံၣ်ခါန့ၣ် ပထံၣ်ဘၣ်ဒ်တၢ်မုာ်တၢ်ခုၣ်ဒံး, ဘၣ်ဆၣ်ဒီးခဲအံၤန့ၣ် ဟဲနးထီၣ်ကဒီးဒိၣ်န့ၢ်အလီၢ်, ဒီးဟဲနးထီၣ်တကးဘၣ်ခဲအံၤန့ၣ် ပမ့ၢ်ကွၢ်အနးအါကတၢၢ်လၢပှၤအိၣ်လၢခူခိၣ်ဝ့ၢ်ပူၤလီၤ. ခူခိၣ်ဝ့ၢ်ပူၤန့ၣ် လၢညါန့ၣ် တထံၣ်ဘၣ်ဝဲဒၣ်တၢ်မၤသံမၤဝီတၢ်ဆူၣ်မဲာ်ကဲၤမဲာ်တၢ်သးဝံၣ်လီၤဒိဒံးဘၣ်. အခဲအံၤန့ၣ် အဝဲသ့ၣ်န့ၣ်ထံၣ်ဘၣ်ဝဲဒၣ် တၢ်ဆူၣ်မဲာ်ကဲၤမဲာ် တၢ်သးဝံၣ်လီၤဒိသ့ၣ်တဖၣ်အါမးလံ. ဒီးပမ့ၢ်ဘၣ်ကွၢ်က့ၤဆၢကတီၢ်မုၢ်မဆါတနံၤညါအံၤလၢ ပှၤအိၣ်ဝဲဒၣ်ဆူကစၢၢ်ကလိသ့ၣ်တဖၣ် လဲၤသဘျ့က့ၤသဘျ့ဘၣ်ဒံး, ဖံးအီၣ်မၤအီၣ်တၢ်လၢကစၢၢ်ကလိန့ၣ် ဖဲခုကျီၢ်နီၣ် တဘၣ်ပျံၤဘၣ်ဖုးဘၣ်ယိၣ်ဘၣ်ဘီလၢၤဘၣ်နီၤ. လိၣ်ဒၣ်တခါလၢ သုကဘၣ်အိၣ်ဒီး တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်သးတဖျၢၣ်ဃီ, သုမ့မ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် သုကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်စံးဘျုးစံးထီၣ်ပတြၢၤ မၤလၤမၤကပီၤကစၢ်ယွၤန့ၣ် တၢ်လၢအရ့ဒိၣ်ကတၢၢ်လီၤန့ၣ်, အန့ၣ်ယတဲဒၣ်လၢယဒူပူၤသဝီပူၤလီၤ. အခဲအံၤန့ၣ် ပမ့ၢ်ဘၣ်ကွၢ်ခဲအံၤန့ၣ် သုအိၣ်ဘၣ်ဝဲဒၣ်လၢ တၢ်သဘျ့လံလၢသဝီပူၤ သုလီၢ်ကဝီၤန့ၣ်, အဃိန့ၣ် သုဖံးတၢ်မၤတၢ်သ့ၣ်တဖၣ်န့ၣ် သုကဘၣ်ပာ်ဖှိၣ်ထီၣ်သုသး, ဒီးယကတဲပျးအါထီၣ်သုလၢယဟဲတုၤကီၢ်တဘ့ၣ်အံၤပူၤထံၣ်ဘၣ်ဝဲဒၣ် ပဒိၣ်ပပှၢ်တၢ်ပၢတၢ်ပြးသ့ၣ်တဖၣ် တၢ်လၢ ကိးဝဲဒၣ်လၢ democracy အထံအကီၢ်န့ၣ် ကီၢ်လၢအသဘျ့, အဃိဒီးကီၢ်လၢအသဘျ့န့ၣ် သုမ့ၢ်ဟးဆူကစၢၢ်ကလိသ့ၣ်တဖၣ်န့ၣ် သဝီဒူသဝီသ့ၣ်တဖၣ်န့ၣ် တအိၣ်လၢၤဘၣ်နီၤ. ပမ့ၢ်လဲၤဆူကစၢၢ်ကလိန့ၣ် ပထံၣ်ဘၣ် ဟံၣ်န့ၣ်တကြူတကြူတကြူ ပဆိကမိၣ်လၢသဝီလီၤ. ဘၣ်ဆၣ်တမ့ၢ်သဝီဘၣ်. ပဒိၣ်ပပှၢ်န့ၣ်ကွၢ်ခဲလၢာ်ထံဖိကီၢ်ဖိ အိၣ်တၢ်လီၢ်တတီၤဘၣ်တတီၤ, ထံဖိကီၢ်ဖိလၢဖံးတၢ်မၤတၢ်တတီၤဘၣ်တတီၤ, ဟ့ၣ်ထီၣ်ဝဲဒၣ်အမ့ၢ်အသးဆူပဒိၣ်ပပှၢ်အအိၣ်, ဒီးတၢ်ဖံးတၢ်မၤသ့ၣ်တဖၣ်တီထီၣ်ဝဲဒၣ်ဆူပဒိၣ်ပပှၢ်အအိၣ်, ဒီးကျိၣ်စ့လၢအဖံးတၢ်မၤတၢ်န့ၢ်ဘၣ်သ့ၣ်တဖၣ်န့ၣ် ဆှၢဝဲဒၣ်တၢ်ခိၣ်သွဲၣ်ဆူပဒိၣ်ပပှၢ်အအိၣ်. အဃိဒီးပဒိၣ်ပပှၢ်န့ၣ် ဟံးန့ၢ်ဝဲဒၣ် ထံဖိကီၢ်ဖိအတၢ်ခိတၢ်သွဲသ့ၣ်တဖၣ်ဒီးကွၢ်ကဒါက့ၤလီၤဝဲဒၣ် အထံဖိကီၢ်ဖိသ့ၣ်တဖၣ် လၢအဘၣ်နးဘၣ်ဖှီၣ် ဖံးတသ့မၤတသ့ အဖိတအိၣ်လံၤတအိၣ်သ့ၣ်တဖၣ် ပဒိၣ်ပပှၢ်န့ၣ်ဘၣ်အံးထွဲကွၢ်ထွဲက့ၤအီၤခီဖျိလၢ တၢ်ကျိၣ်စ့သ့ၣ်တဖၣ်လၢတၢ်ခိၣ်သွဲၣ်သ့ၣ်တဖၣ်န့ၣ်လီၤ. ပမ့ၢ်တဲဒၣ်တၢ်ကတိၤလၢအညီဒ်သိးပှၤနၢ်ပၢၢ်န့ၣ် မ့ၢ်ဒၣ်ဆံဆဲၣ်ပူလီၤ. ပဒိၣ်ပပှၢ်ပာ်ဝဲဒၣ်ဆံဆဲၣ်ပူဒီး ဟ့ၣ်က့ၤဝဲဒၣ်လၢပှၤဖိၣ်ဃဲမုၣ်ကမဲ ပှၤလၢအဆိးကံမံနီၤသ့ၣ်တဖၣ်, ဒီးတကးဒံးဘၣ် ဟ့ၣ်တုၤဝဲဒၣ်ဆူပှၤဘၣ်ကီဘၣ်ခဲလၢထံကီၢ်လၢအဂုၤအဂၤန့ၣ်အိၣ်စ့ၢ်ကီးလီၤ. အဃိဒီးသုအိၣ်ဝဲဒၣ်လၢဒူပူၤသဝီပူၤန့ၣ် သုမ့ၢ်ပာ်ဖှိၣ်ထီၣ်ဒၣ်သုသးထဲပှၤစှၤဒံစှၤဂၤလီၤ. မုၢ်တနံၤဒီးသုဖိသုလံၤမ့ၢ်ဟဲအါထီၣ်ဂီၢ်ထီၣ်ဒီး သုဖိသုလံၤန့ၣ် ကမၤပိာ်ထွဲသုခံ မ့ၢ်တၢ်ဆိၣ်ဂ့ၤဖးဒိၣ်တခါလၢသုဂီၢ်လီၤ. လၢဒူပူၤသဝီပူၤန့ၣ် သုမ့ၢ် တနီၤနီၤန့ၣ် ပှၤလၢအအါန့ၣ် ကမၤန့ၢ်တၢ်လၢအအါလီၤ. ပှၤလၢအစှၤန့ၣ် ကမၤန့ၢ်ဒၣ်တၢ်လၢအစှၤလီၤ. အဃိသုမ့ၢ်အါ ဟံၣ်ဖိဃီဖိမ့ၢ်အါ သုမၤန့ၢ်တၢ်လၢအအါန့ၣ် သုကဘၣ်ဟ့ၣ်စ့ၢ်ကီး ဆံဆဲၣ်ပူလၢအအါ, ပတဲမ့ၢ်လၢတၢ်ခိၣ်သွဲၣ်လၢအအါ, သုမၤန့ၢ်စှၤန့ၣ် သုကဟ့ၣ်ဒၣ်လၢအစှၤလီၤ. ဒီးကယဲၢ်တၢ်အခိလၢသုမၤလၢဒူပူၤသဝီပူၤန့ၣ် သုကဘၣ်ပာ်ဖှိၣ်အီၤတပူၤဃီ, သုပာ်ဖှိၣ်တပူၤဃီအညီကတၢၢ်န့ၣ် ယကတဲသုလီၤ. သုမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်ဖိ သုအိၣ်ဒီးစရိၤတဖျၢၣ်, သုအိၣ်ဒီးသုသူၣ်က့သးပှၢ်, သုအိၣ်ဒီးသုသရၣ်သမါ, တၢ်အခိသွဲသ့ၣ်တဖၣ် သုဘၣ်ပာ်ဖှိၣ်လၢသရိာ်ပူၤ, ဒီးတနီၤလၢပှၤလၢအဖိးဃဲမုၣ်ကမဲမ့ၢ်ဂ့ၤ, ပှၤလၢသူၣ်က့သးပှၢ်လၢဖံးတသ့မၤတသ့မ့ၢ်ဂ့ၤ, သုကဘၣ်မၤစၢၤလီၤအီၤလၢတၢ်ခိသွဲသ့ၣ်တဖၣ်န့ၣ် မ့ၢ်သု တၢ်ဘၣ်ဆိၣ်ဂ့ၤဖးဒိၣ်လၢသုဂီၢ်န့ၣ်လီၤ. အအံၤယတဲပျး ဒီပုၢ်ဝဲၢ်တံၤသကိးဖိလံၤသ့ၣ်တဖၣ်ဆူဒူပူၤသဝီပူၤမ့ၢ်ဒ်အံၤလီၤ. တၢ်ဘျုးလီၤ.